အဆိန့ၣ်နီၤ ပဆၢဂ့ၤဆၢဝါလိာ်သကိးပသးလၢ ဟါလၢအဂ့ၤကိးဂၤဒဲးန့ၣ်လီၤ. တၢ်ဘျုး ဒ်န့ၣ်အသိးပဒီပုၢ်ဝဲၢ်သ့ၣ်တဖၣ်အဂီၢ် တနီၤနီၤန့ၣ်ကမ့ၢ်ဂီၤလၢအဂ့ၤ, ဒီးတနီၤကမ့ၢ်နံၤလၢအဂ့ၤ, ဒီးတနီၤကမ့ၢ်နၤလၢအဂ့ၤန့ၣ်လီၤ. ကစၢ်ယွၤအဘျုးအဖှိၣ် တၢ်ဆိၣ်ဂ့ၤန့ၣ် ကလီၤဘၣ်လၢပလိၤ ထူထူတီၤတီၤန့ၣ်မ့ၢ်တၢ်ဆၢဂ့ၤဆၢဝါဆိကတၢၢ်န့ၣ်လီၤ. ဒီးအဒိၣ်အါန့ၣ်သးခုဒီးစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး လၢမ့ၢ်အဂ့ၢ်ဒ်လဲၣ်, ကစၢ်ယွၤသးတတူၢ်ဘၣ်ပှၤဘၣ်, ကစၢ်ယွၤပာ်မူဒံးယၤ, ဒီးကစၢ်ယွၤဟ့ၣ်ယၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးလၢအပူၤကွံာ် တသီခံသီန့ၣ် ယနီၢ်ကစၢ်ဒၣ်ဝဲ ယကွၢ်ဆၢၣ်မဲာ်ဘၣ်ဒီးတၢ်နီၢ်ခိတၢ်ဆါတစဲး ခီဖျိလၢ ခ့ၣ်ဆါလၢ Omicron ဘၣ်နီၤ, တၢ်ဆါတခါန့ၣ် ပဝဲသ့ၣ်တဖၣ် ကိးဒံနီၢ်ဂၤဒဲးဒုး ဘၣ်သ့ၣ်သ့ၣ် ပကလဲၤခီဖျိဘၣ်လီၤနီၤ. ဒီးယဲ ဖဲန့ၣ်န့ၣ် ယတဆိကမိၣ်ဘၣ် ခီဖျိလၢ ယဂံၢ်ယဘါဂ့ၤနီၤ, ကစၢ်ယွၤဟ့ၣ်ယၤ ကစၢ်ယွၤဆိၣ်ဂ့ၤယၤဒီး ယဆိကမိၣ်လီၤလၢအီၤ ယအိၣ်ဆူၣ်အိၣ်ချ့ ဘၣ်ဆၣ်သနာ်က့ ယလဲၤတၢ်တဂီၤန့ၣ် ယလဲၤတၢ်ဖျီချုးဒံး, ယလဲၤဘီယဟဲက့ၤတုၤဘီဒုး ဘ့ၣ်ကိၢ်ထီၣ်ပသ့နီၤ, ဆိကမိၣ်ဒီးယသးသံလီၤဧါနီၤ. ဘၣ်ဆၣ်သနာ်က့ဖဲန့ၣ် ဘီယကိးယဲၢ်ကွဲသရၣ်မုၣ်ဘီမၢအဝဲအဟဲကွၢ်ယၤဘၣ်နီၤ, ဘီဒုးအဝဲဟဲကွၢ်ယၤ ဘီဒုး ဒုးအီယၤကသံၣ် ယံာ်ဘၢတၢ်ယၤ ဒီးဖဲန့ၣ်ဆၢကတီၢ်မးနီၤ တနၤန့ၣ်ယခီၣ်ဘၣ်, ဘီအသီတသီမး ယတၢ်ကူၣ်ဟါန့ၣ်လီၤ ဘီဒုး ယအိၣ်ဖဲန့ၣ် မုာ်လီၤတစဲး, ဘီဒုးန့ၣ် တၢ်ကူၣ်ဒီးခိၣ်ဆါနၢ်ဆါခိၣ်တယုၢ်နၢ်တယုၢ်ဂၤအိၣ်ထီၣ်ဒံး, ဘၣ်ဆၣ်သနာ်က့နီၤ ယစံးဘျုးကစၢ်ယွၤဘျုးဖှိၣ်နီၤ လၢကစၢ်ယွၤပာ်မူဒံးယၤ, ဒီး ယဝဲၢ်မုၣ်သရၣ်မုၣ်အါမုၣ်ဒုးအဝဲတဲယၤနီၤ, သးဆိကမိၣ်နီၤ ယနီၢ်ကစၢ်ယဖျါဘိးဘိးသိသိ ယပှဲၤဂံၢ်ပှဲၤဘါဆိဒီး သးဆိကမိၣ်ဒီးလၢ ယဟိစၢ်ဘၣ်နီၤ ယတဆူတဆါဘၣ်နီၤ, ဘၣ်ဆၣ်သနာ်က့န့ၣ်နီၤ ပအိၣ်ဘိးဘိးသိသိ ဘၣ်ဆၣ်သနာ်က့န့ၣ်နီၤ တၢ်ဆူးတၢ်ဆါန့ၣ်ဘၣ်ပှၤသ့လီၤ. အဃိသတးဒီး ဘၣ်ဆၣ်သနာ်က့ ပဘၣ်စံးဘျုးက့ၤကစၢ်ယွၤလၢ ကစၢ်ယွၤပာ်မူဒံးပှၤ လၢပတၢ်ကွၢ်ဆၢၣ်မဲာ်ဖီခိၣ်န့ၣ်နီၤ ပဝဲသ့ၣ်တဖၣ် ပသးသမူတယူာ်ကွံာ်ဒံးဘၣ်နီၤ, မ့ၢ်တခီန့ၣ်နီၤ ပမူဒီးမၤဘၣ်ဒံးကစၢ်ယွၤတၢ်ဖံးတၢ်မၤအဃိသတးဒီးနီၤ သးခုဒီးစံးဘျုးက့ၤကစၢ်ယွၤဘျုးဖှိၣ်ဒိၣ်မးန့ၣ်လီၤ. ဒီးတကးဒံးဘၣ်နီၤ တဟါညါအံၤ ပဝဲမိၢ်တၢ်အိၣ်ဖှိၣ်တဖုဘၣ်တဖုဒုး ပကအိၣ်စ့ၢ်ကီးဒီးတၢ်ဘူၣ်သကိးဘါသကိးဒ်မ့ၢ်သီ 40 တၢ်ဘူၣ်တၢ်ဘါ လၢပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အဂီၢ် ဒီး ယနီၢ်ကစၢ်ဒၣ်ဝဲ ဒိးန့ၢ်ဘၣ်တၢ်ခွဲးတၢ်ယာ်လၢတဟါညါအံၤ ခီဖျိလၢပဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် ဒီးမ့ၢ်တလၢတပှဲၤဘၣ်ဆၣ်သနာ်က့န့ၣ်နီၤ ပသ့ၣ်ညါလၢကစၢ်ယွၤသူပှၤ လၢပလီၢ်ပကျဲပသနၢၣ်ဒၣ်ဝဲန့ၣ်နီၤ ပမၤဘၣ်ဒံးကစၢ်ယွၤတၢ်ဖံးတၢ်မၤအဃိသတးဒီး စံးဘျုးက့ၤကစၢ်ဘျုးဖှိၣ်ဒိၣ်မးန့ၣ်လီၤ. ဒီးဟါဒီးကတီၢ်နၣ်ရံၣ်န့ၣ်နီၤ ပဝဲသ့ၣ်တဖၣ် ပကဟံးန့ၢ်သကိးသးအတၢ်ဂံၢ်တၢ်ဘါ လံာ်စီဆှံတတီၤန့ၣ်နီၤ ဒ်မုၢ်ကၢၢ်ပ ဖိမုၣ်ပှၢ်ပၢၤလီၢ်ဆ့ၣ်နီၤဖးဖျါထီၣ်ဝဲဒၣ်အသိးန့ၣ်လီၤ. ဒီးတၢ်လၢဝံဧိၤၡ့န့ၣ်နီၤ အဝဲမ့ၢ်ဝံတဂၤလၢ အဝဲ ဖဲအဝဲပၢတၢ်အဆၢကတီၢ် အဝဲမၤတၢ်အဆၢကတီၢ်န့ၣ် ဖဲစီၤပၤယၤရဘၣ် အဝဲပၢတၢ်အဆၢကတီၢ်န့ၣ်လီၤ. ဒီးဖဲစိၤဆၢကတီၢ်ဖဲန့ၣ်န့ၣ်နီၤ ပှၤဂီၢ်မုၢ်လၢအမ့ၢ်ဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ်နီၤ မၤအၢမၤသီ မၤအၢမၤသီတၢ် ဒီးအဝဲသ့ၣ်တဖၣ်န့ၣ် ထီဒါဝဲကစၢ်ယွၤအဝံသ့ၣ်တဖၣ် အဃိသတးဒီးဖဲန့ၣ်န့ၣ်နီၤ ဝံဧိၤၡ့န့ၣ်နီၤ အဝဲဟ့ၣ်ပလီၢ်ဝဲဒၣ် ဒီးဒုးသ့ၣ်နီၣ်ထီၣ်ဝဲဒၣ် လၢအဘၣ်ဃးဒီးကစၢ်ယွၤအကလုၢ်ကထါ လံာ်စီဆှံတတီၤအံၤန့ၣ်လီၤ. ဒီးဝံဧိၤၡ့တဲဝဲဒၣ်လၢ ပှၤလၢ မ့ၢ်ပီၢ်ယၢ်အသးဒီးဃၣ်က့ၤ အသးလၢကျဲအအၢ ဒီးမ့ၢ်ဟဲက့ၤဆူကစၢ်ယွၤအအိၣ်န့ၣ်နီၤ ကစၢ်ယွၤကမၤအသးဒ်ပစီၤထံအသိး လၢပှၤအံၣ်စရ့လးဖိသ့ၣ်တဖၣ်အဂီၢ်န့ၣ်လီၤ. အဃိသတးဒီး ဖဲအံၤန့ၣ် ပမ့ၢ်ကွၢ်က့ၤဝံဧိၤၡ့အဝဲအတၢ်ဟ့ၣ်ပလီၢ်ဝဲဒၣ်ပှၤဂီၢ်မုၢ်သ့ၣ်တဖၣ်န့ၣ် အဝဲသူဝဲဒၣ် လၢအမ့ၢ်ဝဲဒၣ်ကစၢ်ယွၤအတၢ်ဘၣ်တ့လၢအမ့ၢ်ဝဲတၢ်မုာ်တၢ်ဘိသ့ၣ်တဖၣ် တၢ်အမဲတၢ်မါဖိသ့ၣ်တဖၣ်န့ၣ်လီၤ. ဒီးလၢအကျါန့ၣ်နီၤ ဒ်မုၢ်ကၢၢ် ဝံဧိၤၡ့ အဆၢဒိၣ် 14 အဆၢဖိ 5, 6 န့ၣ် ပာ်ဖျါထီၣ်ဝဲဒၣ်လၢ ပစီၤထံ တၢ်လၢဖဲန့ၣ်န့ၣ် ပစီၤထံန့ၣ် အဝဲအဲၣ်ဒိးတဲဝဲဒၣ်လၢအမ့ၢ်ဝဲဒၣ် ကစၢ်ယွၤအသးမုၢ်စီဆှံ အတၢ်စိတၢ်ကမီၤန့ၣ်လီၤ. ဒီးပှၤဂီၢ်မုၢ်သ့ၣ်တဖၣ်န့ၣ် မ့ၢ်ပီၢ်ယၢ်လီၤက့ၤအသး ဒီးမ့ၢ်ဟဲက့ၤဆူကစၢ်ယွၤအအိၣ်န့ၣ် တၢ်ဆိၣ်ဂ့ၤ အသးမုၢ်စီဆှံန့ၣ် ကလီၤဘၣ်လၢအဝဲသ့ၣ်တဖၣ်အလိၤ, ဒီးကဒိၣ်ထီၣ်အါထီၣ်, ဒီးတၢ်ဆိၣ်ဂ့ၤသ့ၣ်တဖၣ် ကဘၣ်အဝဲသ့ၣ်တဖၣ်န့ၣ်လီၤ. အဃိသတးဒီး အအံၤမ့ၢ်လံာ်စီဆှံဖိတတီၤလၢဝံဧိၤၡ့ အဝဲအတၢ်ဒုးပလီၢ်က့ၤဝဲဒၣ် ပှၤဂီၢ်မုၢ်သ့ၣ်တဖၣ်, ပှၤအံၣ်စရ့လးဖိသ့ၣ်တဖၣ်, ဒီးတကးဒံးဘၣ် ပဝဲသ့ၣ်တဖၣ်စ့ၢ်ကီး လၢမုၢ်မဆါတနံၤအံၤ ကစၢ်ယွၤကလုၢ်ကထါ ဒုးသ့ၣ်နီၣ်ထီၣ်စ့ၢ်ကီးပှၤလၢ ပဝဲသ့ၣ်တဖၣ် ပကမ့ၢ်ပှၤသ့ၣ်တဖၣ်လၢ ပကမူဒံးတၢ်ဘၣ်ကစၢ်ယွၤအသး, ဒီးပကမ့ၢ်ပှၤသ့ၣ်တဖၣ်လၢပကပျဲ ကစၢ်ယွၤအသး အပစီၤထံအံၤန့ၣ် ကလီၤလၢပလိၤန့ၣ် ပဝဲသ့ၣ်တဖၣ်န့ၣ် ပကမၤလိသကိး တၢ်ဂ့ၢ်ဖိန့ၣ်ထဲသၢဘီဖိလီၤ. တၢ်ဂ့ၢ်သၢဘီဖိလီၤ. တၢတဘီန့ၣ် ပှၤလၢအဒိးန့ၢ်သးပစီၤထံန့ၣ် ကမဲထီၣ်ဒ်ဖီဒ့ၣ်ညါအသိးလီၤ. ပှၤလၢအဒိးန့ၢ်သးပစီၤထံန့ၣ် ကမဲထီၣ်ဒ်ဖီဒ့ၣ်ညါအသိးန့ၣ်လီၤ. လၢဟိၤၡ့အဆၢဒိၣ် 14:5 ကးဖဲန့ၣ်န့ၣ်နီၤ ပာ်ဖျါဝဲဒၣ်လၢ ကမ့ၢ်ထီၣ်ဒ်ဖီဒ့ၣ်ညါအသိးနီၤ ဒီးတၢ်လၢဖီဒ့ၣ်ညါန့ၣ် ပဝဲပသ့ၣ်တဖၣ်ပသ့ၣ်ညါလီၤ အဝဲန့ၣ် အိၣ်ဒီးအတၢ်ဃံတၢ်လၤဖိ ယိယိဖိလၢအမ့ၢ်ဝဲဒၣ်အလွဲၢ်ဖိန့ၣ်အဝါဖိနီၤ ဖီဖိန့ၣ်အလွဲၢ်အဝါဖိ ဒီးတကးဒံးဘၣ် အဝဲအတၢ်ဃံတၢ်လၤဖိန့ၣ် မ့မ့ၢ်တၢ်ယိယိဖိဘၣ်ဆၣ်သနာ်က့န့ၣ်နီၤ ပှၤအါဂၤန့ၣ်ဘၣ်မနုၤလဲၣ် သးလီ ဒီးအဲၣ်ဒိးဆှိးဝဲဒၣ်လၢအခိၣ်လိၤန့ၣ်လီၤ. ဒီးပမ့ၢ်ကွၢ်လၢလံာ်မးသဲအဆၢဒိၣ် 6 ဆၢဖိ 29 န့ၣ် တဲဝဲဒ်လဲၣ်နီၤ ယစံးဘၣ်သုလၢ စီၤၡလိၤမိၣ် အိၣ်ဒီးအကဟုကညီၣ်ခဲလၢာ်န့ၣ်နီၤ တကူတသိးဘၣ်ဂ့ၢ်ထဲသိးဒီး ဖီဒ့ၣ်ညါအံၤနီတဖိဘၣ်နီၤ အဃိသတးဒီးဖဲပကထံၣ်ဘၣ်လီၤနီၤ ကစၢ်ယွၤအတၢ်ဘၣ်တ့ လၢအမ့ၢ်ဝဲဒၣ်ဖီဒ့ၣ်ညါဖိအံၤန့ၣ်နီၤ ကစၢ်ယွၤဆိၣ်ဂ့ၤအီၤ ဒီးပကထံၣ်ဘၣ်လၢမ့ၢ်ဖီတကလုာ်လၢအဝဲအိၣ်ဒီးအတၢ်ဃံတၢ်လၤယိယိဖိဖိ ယိယိဖိဒီးအဝဲဟ့ၣ်ထီၣ်စ့ၢ်ကီး တၢ်ကဲဘျုးကဲဖှိၣ်လၢ ပှၤအါဂၤအဂီၢ်န့ၣ်လီၤ. အဃိသတးဒီး ပမ့ၢ်ကွၢ်က့ၤဖီဒ့ၣ်ညါဖိန့ၣ်နီၤ အဝဲမ့ၢ်တအိၣ်ဒီးအတၢ်ဃံတၢ်လၤကပြုၢ်ကပြီၤလီၤဘီလီၤမုၢ်ဘၣ်ဆၣ်သနာ်က့န့ၣ်နီၤ အဝဲ မ့ၢ်ဖီတကလုာ်လၢပှၤအါဂၤသးလီဘၣ်အီၤန့ၣ်လီၤ. ဒီးအဃိသတးဒီးပမ့ၢ်ကွၢ်က့ၤဖီဒ့ၣ်ညါအံၤန့ၣ် အတၢ်ပာ်ဖျါထီၣ်န့ၢ်ပှၤလၢပဝဲပှၤခရံာ်ဖိသ့ၣ်တဖၣ်စ့ၢ်ကီး ပတၢ်ဃံတၢ်လၤကဘၣ်မ့ၢ် တၢ်လၢ ပှၤအါဂၤအဲၣ်ဘၣ်အီၤ ဒီးအဒိၣ်ကတၢၢ်န့ၣ်နီၤ ကစၢ်ယွၤကဘၣ်အဲၣ်ဝဲဒၣ်န့ၣ်လီၤ. အဃိသတးဒီး ပဝဲသ့ၣ်တဖၣ်န့ၣ်နီၤ အလီၢ်လၢပကဘၣ်ပျဲ သးအပစီထံ လၢအမ့ၢ်ဝဲဒၣ်သးစီဆှံအစိကမီၤ ကပၢတၢ်လၢပပူၤ ဒီးပတၢ်အိၣ်မူန့ၣ်နီၤ ကဖျါဃံဖျါလၤ ဒီးကလီၤအဲၣ်ဝဲလၢယွၤဒီးပှၤကညီအမဲာ်ညါန့ၣ်လီၤ. ပမ့ၢ်ကွၢ်က့ၤမုၢ်မဆါတနံၤညါအံၤန့ၣ်နီၤ ပဝဲပှၤခရံာ်ဖိအါဒံအါဂၤ ပတပျဲသးစီဆှံ ပၢတၢ်လၢပပူၤဘၣ်နီၤ မ့ၢ်တခီန့ၣ် ပဝဲသ့ၣ်တဖၣ်န့ၣ် ပအိၣ်မူဒၣ်ဖှံဖှံညီညီ ဒီးပကဲထီၣ်စ့ၢ်ကီးတၢ်လီၤဃံၤလၢ ပဒီပုၢ်ဝဲၢ်လၢ ပှၤတစူၢ်က့ၤနာ်က့ၤတၢ်သ့ၣ်တဖၣ်အဂီၢ်နာ်က့န့ၣ် အိၣ်ဝဲဒၣ်အါမးန့ၣ်လီၤ. ဒီးတဘျီန့ၣ်နီၤ ပှၤသုးခိၣ်ဖိတဂၤနီၤ အဝဲ ဖဲ သရၣ်တဂၤတၢ်ထံၣ်အီၤဒီးတၢ်တဲအီၤနီၤ အခဲအံၤန့ၣ်နီၤ လၢနသဝီပူၤန့ၣ်နီၤ ပှၤအါဒံအါဂၤန့ၣ် စူၢ်က့ၤနာ်က့ၤကစၢ်ခရံာ်လံ ဒီးဒိးဘျၢအသးထံလံ နဲစ့ၢ်ကီး နတဆိကမိၣ်ဧါ ဒီးအဝဲဖဲန့ၣ်တဲဝဲဒၣ်ဒီး သရၣ်ဧၢဒီး ယဆိကမိၣ်မး ဘၣ်ဆၣ်သနာ်က့န့ၣ်မးဒီး ယကွၢ်ပှၤခရံာ်ဖိသ့ၣ်တဖၣ်အတၢ်အိၣ်မူမး တလီၤဆီဒီးယၤဘၣ်နီၤ ပဝဲပှၤသုးခိၣ်ဖိသ့ၣ်တဖၣ်ဖဲ ပကတဲလဲၣ် အဝဲသ့ၣ်တဖၣ် အလုၢ်အလၢ်လၢ ဒ်သိးတဘၣ်အီၣ်အီတၢ်အဆၢကတီၢ်န့ၣ် မ့ၢ်ပှၤခရံာ်ဖိသ့ၣ်တဖၣ်န့ၣ် အီၣ်အီတၢ်တုၤဒၣ်လဲာ်လၢ ဟးကနူၤလဲၤကနူၤလဲၤကပၤ စရီ အဃိသတးဒီးသးကွၢ်န့ၣ်မး အဝဲသ့ၣ်တဖၣ်ဒၣ်မး မ့ၢ်ပှၤခရံာ်ဖိ ဘၣ်ဆၣ်သနာ်က့န့ၣ်နီၤ အဝဲသ့ၣ်တဖၣ်အိၣ်မူဒ်အံၤန့ၣ်နီၤ အဝဲသ့ၣ်တဖၣ်မ့ၢ်ဒိးန့ၢ်တၢ်အုၣ်က့ၤခီၣ်က့ၤဒု မ့မ့ၢ်ယၤနာ်က့ ယၤစ့ၢ်ကီးဒု ယဒိးန့ၢ်ကသ့စဲဃဲၤလီၤနီၤ အဝဲတဲဝဲဒၣ်ဒ်န့ၣ် အဃိသတးဒီးသရၣ်တဂၤန့ၣ်နီၤ အတၢ်တဲဆၢက့ၤတၢ်မနုၤမးတသ့လၢၤဘၣ်. ခီဖျိလၢပဝဲပှၤခရံာ်ဖိသ့ၣ်တဖၣ်တဘျီဘျီပတၢ်အိၣ်မူန့ၣ် ကဲထီၣ်တၢ်လီၤဃံၤလီၤတီၤလၢ ပှၤအါဂၤအဂီၢ်နီၤ လၢတၢ်တပာ်သူၣ်ပာ်သးအပူၤန့ၣ် အဃိသတးဒီးအလီၢ်အိၣ်လၢပဝဲသ့ၣ်တဖၣ်ပကဘၣ်ပလီၢ်သူၣ်ပလီၢ်သးက့ၤနီၤ ဒီးသုတမ့ၢ်ပှၤ ခရံာ်ဖိပှၤစူၢ်က့ၤနာ်က့ၤတၢ်သ့ၣ်တဖၣ်လၢသုတကဲထီၣ်ပှၤကညီအဂီၢ် တၢ် စူၢ်က့ၤနာ်အ့ၣ် ဒီးပသုတကဲထီၣ်ပှၤကညီအဂီၢ်တၢ်တံာ်တာ်အဂီၢ်န့ၣ် အလီၢ်အိၣ်လၢပကဘၣ် သ့ပဲာ်ဖးနီၤဖးလီၤက့ၤပတၢ်အိၣ်မူ ဒီးပတၢ်အိၣ်မူန့ၣ်နီၤ ဒ်သိးကဃံလၤဝဲဒ်သိးဖီဒ့ၣ်ညါအဂီၢ်အသိးန့ၣ်နီၤ ပဝဲသ့ၣ်တဖၣ် ပကဘၣ် ပျဲ ကစၢ်ယွၤအသးမုာ်စီဆှံ လၢအမ့ၢ်ဝဲဒၣ်သးပစီထံ ကပၢတၢ်လၢပတၢ်အိၣ်မူပူၤန့ၣ်တက့ၢ်. ဒီးတဘျီန့ၣ် ပှၤသးပှၢ်တဂၤလၢအမ့ၢ်ဝဲဒၣ်အဝဲ တၢ်ဘူၣ်တၢ်ဘါအဂုၤအဂၤလီၤနီၤ. အဝဲန့ၣ်ဒီးကတိၤသကိးတၢ်ဒီး အတံၤသကိးပှၤခရံာ်ဖိသ့ၣ်တဖၣ်ဘီဒုးတဲဝဲဒၣ်ဒီး တၢ်ဘါတခါ ဒီးပှၤတကလုာ်အတၢ်ဘါန့ၣ်နီၤ ကမ့ၢ်တၢ်ဒ်လဲၣ်န့ၣ် သးတထိၣ်ကွၢ်လၢ ပှၤဘါတၢ်ဖိတဂၤအံၤအတၢ်ကတိၤပူၤဘၣ်နီၤ. မ့မ့ၢ်အဝဲအတၢ်အိၣ်မူ ဒီးအတၢ်ပာ်သူၣ်ပာ်သး ဒီးအတၢ်ဖံးတၢ်မၤတဖၣ်အဖီခိၣ်လီၤနီၤ. အဃိသတးဒီး ပဝဲသ့ၣ်တဖၣ် လၢပတၢ်အိၣ်မူပူၤန့ၣ်နီၤ အဃိသတးဒီးပှၤအါဂၤ ကကွၢ်ဝဲပတၢ်အိၣ်မူပခီၣ်ခါသ့ၣ်တဖၣ် တမ့ၢ်လၢ ခီဖျိလၢပတဲ ပမ့ၢ်ပှၤခရံာ်ဖိအဃိသတးဒီး လၢပတၢ်စံးတၢ်ကတိၤဖီခိၣ်ဒၣ်လဲာ်န့ၣ် တမ့ၢ်ပှၤကွၢ်ပှၤ မ့ၢ်တခီန့ၣ် ပှၤကွၢ်ပှၤလၢနီၤ ပတၢ်ဟူးတၢ်ဂဲၤလၢပတၢ်အိၣ်မူ တၢ်လၢပဖံးမၤတမံၤလၢ်လၢ်နီၤ လၢပတၢ်ပာ်သးပူၤဒၣ်လဲာ်န့ၣ်နီၤ ပှၤအါဂၤကွၢ်ဝဲဒၣ်န့ၣ်လီၤ. အဃိသတးဒီးပဝဲသ့ၣ်တဖၣ် ပကဘၣ်ပလီၢ်က့ၤပသးလၢပတၢ်အိၣ်မူပူၤနီၤ ပသုတမ့ၢ်ပှၤသ့ၣ်တဖၣ်လၢကဲထီၣ်တၢ်လီၤဃံၤ ဒီးသုတကဲထီၣ်ပှၤကညီအဂီၢ်နီၤ တၢ်သးတံာ်တာ်အဂီၢ်န့ၣ်နီၤ ပဝဲသ့ၣ်တဖၣ်ပကဘၣ်ပလီၢ်က့ၤပသး ဒီးပကအိၣ်မူဒ်နီၤ ဖီဒ့ၣ်ညါ ဒီးပကဟ့ၣ်ထီၣ် ပတၢ်ဃံတၢ်လၤ ဒီးပတၢ်နၢမူသ့ၣ်တဖၣ်န့ၣ်တက့ၢ်. ဒီးတၢ်ဂ့ၢ်ခံမံၤတမံၤန့ၣ်နီၤ ပှၤလၢအဒိးန့ၢ်သးအပစီထံန့ၣ်နီၤ ကဆဲးလီၤအဂ့ၢ်ဒ် သ့ၣ်လဘနိၣ်အသိးနီၤ ပှၤလၢအဒိးန့ၢ်သးပစီထံ ကဆဲးလီၤအဂ့ၢ်ဒ်သ့ၣ်လဘနိၣ်အသိးနီၤ တၢ်လၢ သ့ၣ်လဘနိၣ်န့ၣ်နီၤ မ့ၢ်သ့ၣ်တကလုာ်လၢ ဘၣ်တၢ်ပာ်လုၢ်ပာ်ပှ့ၤအီၤလၢကီၢ်ပၤလစတၢ်ပူၤန့ၣ်လီၤ. ဒီးပှၤအါဒံအါဂၤစိာ်ကါအီၤသူလၢ်အီၤ ဒ်အဝဲသ့ၣ်တဖၣ် တၢ် လၢအဝဲသ့ၣ်တဖၣ်ကြၢးသူဝဲအလီၢ်အိၣ်ဝဲန့ၣ် အဝဲသ့ၣ်တဖၣ်သူဝဲဒၣ်. အဃိသတးဒီးပကထံၣ်ဘၣ်လၢသ့ၣ်တကလုာ်အံၤန့ၣ် မ့ၢ်သ့ၣ်တကလုာ်လၢ အဝဲဟ့ၣ်ထီၣ်ဝဲဒၣ် အတၢ်ကဲဘျုးကဲဖှိၣ်သ့ၣ်တဖၣ် ဒီးခီဖျိလၢအဝဲအတၢ်ဟ့ၣ်ထီၣ်ဝဲအတၢ်ကဲဘျုးသ့ၣ်တဖၣ်အံၤန့ၣ် ပမ့ၢ်ကွၢ်န့ၣ် မ့ၢ်သ့ၣ်တကလုာ်လၢအဝဲအဂ့ၢ်န့ၣ် ခီဖျိလၢအဝဲဆဲးလီၤအသးလၢ ထံယိာ်, ထံယိာ်အဃိသတးဒီး အဝဲမၤန့ၢ်ဘၣ်ဝဲဒၣ်တၢ်ဂံၢ်တၢ်ဘါလၢထံ, ဒီးတကးဒံးဘၣ်အဝဲ ခီဖျိလၢအဂ့ၢ်သ့ၣ်တဖၣ်န့ၣ် ဒိးန့ၢ်ဝဲတၢ်ဂံၢ်တၢ်ဘါလၢထံသ့ၣ်တဖၣ် အဃိသတးဒီးအဝဲဟ့ၣ်ထီၣ်က့ၤဝဲဒၣ် တၢ်ကဲဘျုးကဲဖှိၣ်လၢပှၤအါဒံအါဂၤအဂီၢ်န့ၣ်လီၤ. အဃိသတးဒီး ဖဲအံၤ ဝံဧိၤၡ့နီၢ်ကစၢ်ဒၣ်ဝဲ အဝဲဟ့ၣ်စ့ၢ်ကီးတၢ်အဒိလၢ ကမၤအသးဒ်ပစီၤထံအသိးလၢ ကကဲတၢ်ဂံၢ်တၢ်ဘါလၢပှၤဂီၢ်မုၢ်လၢဟဲက့ၤဆူအအိၣ်န့ၣ်လီၤ. အဃိသတးဒီး ကစၢ်ယွၤအသးမုာ်စီဆှံ သးပစီၤထံလၢအမ့ၢ်ဝဲဒၣ်သးစီဆှံတခါအံၤန့ၣ် ပမ့ၢ်ပျဲနုာ်အီၤလၢပတၢ်အိၣ်မူအပူၤ, ပမ့ၢ်ပျဲနုာ်အီၤလၢပသးကံၢ်ပူၤန့ၣ် ပကသူၣ်လီၤပတၢ်အိၣ်မူလၢကစၢ်ယွၤအပူၤ ဂၢၢ်ဂၢၢ်ကျၢၤကျၢၤ ခီဖျိလၢပတၢ်စူၢ်တၢ်နာ်, ဒီးပဝဲသ့ၣ်တဖၣ်န့ၣ် ပကမၤနၢၤကွံာ် ဟီၣ်ခိၣ်အတၢ်ကီတၢ်ခဲ မုၣ်ကီၤလံၢ်အစိကမီၤသ့ၣ်တဖၣ်န့ၣ်လီၤ. ပမ့ၢ်ကွၢ်လၢဧ့ၤဘြံၤအဆၢဒိၣ် 10 ဆၢဖိ 1 ပူၤန့ၣ် တၢ်စူၢ်တၢ်နာ် မ့ၢ်တၢ်မုၢ်လၢ်အတၢ်သန့ၤပသးဒီး တၢ်လၢပတထံၣ်ဘၣ်တဖၣ်အတၢ်သ့ၣ်ညါန့ၣ်လီၤ. ယူဒၤအဆၢဒိၣ် 1 အဆၢဖိ 29 န့ၣ် မ့မ့ၢ်ပှၤလၢတၢ်အဲၣ်အီၤသ့ၣ်ဧၢ, သူၣ်လီၤသုသးလၢသုတၢ်နာ်စီဆှံကတၢၢ်အဖီခိၣ်, အဲၣ်ဒိးစံးတဘၣ်မ့ၢ်တၢ်နာ်လၢအကဒံကဒါ, နာ်တၢ်ထဲကစၢ်ယွၤတဂၤဧိၤ တူၢ်လိာ်တီၢ်လီၤန့ၣ်လီၤ. အဃိသတးဒီး ပှၤသးပှၢ်သ့ၣ်တဖၣ်မၤဝဲထါဖိတယုၢ်န့ၣ် တဲဝဲဒ်လဲၣ်, နာ်လီၤနသးမ့ၢ်တုၤယွၤ တၢ်သံတၢ်မူအိၣ်ဒီးနၤ, နာ်လီၤနသးမ့ၢ်တုၤအီၤ တၢ်သံတၢ်မူအိၣ်နသိး. အဃိသတးဒီးအခီပညီန့ၣ် ပဝဲသ့ၣ်တဖၣ် ပမ့ၢ်နာ်ကစၢ်ယွၤ တူၢ်လိာ်တီၢ်လီၤ ဒီးကစၢ် ပမ့ၢ်အိၣ်ဒီးတၢ်စူၢ်တၢ်နာ်ဂၢၢ်ဂၢၢ်ကျၢၤကျၢၤန့ၣ် ကစၢ်ယွၤကဟ့ၣ်ပှၤတၢ်စိတၢ်ကမီၤ, ဒီးပကမ့ၢ်ပှၤလၢအမၤနၢၤတၢ်သ့ၣ်တဖၣ်န့ၣ်လီၤ. ဒီးလံာ် 1 ပ့းတရူး အဆၢဒိၣ် 5 အဆၢဖိ 8 န့ၣ် တဲဒ်လဲၣ်, ကိးသုသးတက့ၢ်, ဆိးသီတက့ၢ်. အဂ့ၢ်ဒ်အံၤ, ဒ်ခ့ယုၢ်ကညီရူၢ်ရူၢ်အသိးန့ၣ် သုဒုၣ်သုဒါမုၣ်ကီၤလံၢ်ဟးဝ့ၤဝီၤ ဃုပှၤလၢကယူၢ်လီၤဝဲလီၤ. အိၣ်ဂၢၢ်ဆိးကျၢၤလၢတၢ်နာ်အပူၤဒီးတြီအဝဲဒၣ်တက့ၢ်. အဃိသတးဒီး လံာ်စီဆှံဖိတဆၢအံၤန့ၣ် ပဝဲသရၣ်သမါသ့ၣ်တဖၣ် ပဟ့ၣ်ပလီၢ်ကိးဘျီဒဲး ပသူအီၤကိးဘျီဒဲးလီၤ. ခီဖျိလၢမုၣ်ကီၤလံၢ်န့ၣ် အဝဲအိၣ်တအိၣ်မံခ့မံသပ့ၤဘၣ်, အဝဲဆီၣ်မဲာ်ဆီၣ်နါ ဒီးဟးဝ့ၤဝီၤသကူးစၢ်ဒၣ် ဒ်သိးကမၤဟးဂီၤပှဲၤပှၤစူၢ်က့ၤနာ်က့ၤတၢ်ဖိလံၤသ့ၣ်တဖၣ်န့ၣ်လီၤ. အဃိသတးဒီး ပမ့ၢ်တအိၣ်ဂၢၢ်ဆိးကျၢၤလၢပတၢ်နာ်အပူၤဘၣ်သၢပျၢၤန့ၣ် ပကတုၤဆူတၢ်ဟးဂူာ်ဟးဂီၤ ခီဖျိလၢမုၣ်ကီၤလံၢ်အတၢ်လ့တၢ်ပစီပူၤန့ၣ်လီၤ. ဒီးတဘျီန့ၣ် ပှၤသးစၢ်တဂၤ အဝဲသံကွၢ်ဝဲဒၣ်သရၣ်တဂၤ တဲဝဲဒၣ်ဒီး သရၣ်ဒီး နသးတဲပျးကွၢ်ယၤထါဖိတခါအံၤအခီပညီတက့ၢ်. ဒီးဖဲန့ၣ် သရၣ်န့ၣ်တၢ်တဲအီၤ နသးတဲကွၢ်နထါန့ၣ်တဲဒ်လဲၣ်. ဒီးအဝဲတဲဝဲဒၣ် နီၢ်မုၢ်ယဲၢ်ယီၤပှၤတဂ့ၤ လီၤခိးတၢ်လၢတၢ်အဒ့ဒီး ဒီးဖဲန့ၣ်ဆၢကတီၢ်န့ၣ် သရၣ်န့ၣ်အတၢ်တဲအီၤ တချုးလၢယတဲပျးနၤအခီပညီန့ၣ် နသးတဲပျးကွၢ်ယၤအီၤ နနၢ်ပၢၢ်အီၤဒ်လဲၣ်. ဘၣ်ဖဲန့ၣ်ဆၢကတီၢ်န့ၣ် အဝဲတဲဝဲဒၣ်ဒီး ယဲဒုးယနၢ်ပၢၢ်တၢ်လီၤလၢ ဖဲပအိၣ်လၢကစၢၢ်ခိၣ်န့ၣ် ဒ်သိးပမ့ၢ်သးဖီၣ်အီၣ်တၢ်မံၤလၢ်ညၣ်သ့ၣ်တဖၣ်န့ၣ် ပဝဲသ့ၣ်တဖၣ်န့ၣ် ပဟးဒိလီၤန့ၢ် ပဟးဒိလီၤန့ၢ်ဝဲဒံထး ထးကၠီ ဒီးလၢဒ်သိး ဟိစၢ်ဘၣ်နီၤ တၢ်လီၢ်လၢပကိးအီၤလၢတၢ်အဒ့လၢမ့ၢ်ဝဲဒၣ်တၢ်လီၢ်လၢပှၤမၤန့ၢ်အီၣ်ညီလီၢ်န့ၣ် ပလဲၤပာ်လီၤန့ၢ်ဒံထး ဒီးမုၢ်ဝဲဒုန့ၣ် ပဝဲသ့ၣ်တဖၣ်န့ၣ် တၢ်လၢပမိၣ်န့ၢ်သးလီ တၢ်လၢပအဲၣ်ဒိး ပဖီၣ်သ့ၣ်တဖၣ်န့ၣ် ပမၤန့ၢ်အီၣ်ညီဘၣ်နီၤ. ဒီးအဝဲတဲဝဲဒ်န့ၣ် ဖဲန့ၣ်ဆၢကတီၢ်န့ၣ် သရၣ်တၢ်တဲအီၤ မ့ၢ် ဒ်နနၢ်ပၢၢ်အသိးန့ၣ် မ့ၢ်စဲဃဲ ဘၣ်ဆၣ်သနာ်က့န့ၣ် ယအဲၣ်ဒိးပာ်ဖျါန့ၢ်နၤအခီပညီန့ၣ်ဒ်အံၤလီၤ. တၢ်လၢနီၢ်မုၢ်ယဲၢ်ယီၤစံးတၢ်န့ၣ် မ့ၢ်ဝဲဒၣ်မုၣ်ကီၤလံၢ်လီၤ. ဒီးမ့မ့ၢ်တၢ်အဒ့စံးတၢ်အီၤန့ၣ် မ့ၢ်တၢ်လီၢ်တတီၤလၢ ပမၤန့ၢ်တၢ်ညီအလီၢ်န့ၣ်လီၤ. အဃိသတးဒီး နီၢ်မုၢ်ယဲၢ်ယီၤလၢအမ့ၢ်ဝဲဒၣ် မုၣ်ကီၤလံၢ်န့ၣ် အဝဲဟးဝ့ၤဝီၤသကူးစၢ်ဒၣ် ဒ်သိးလၢအဝဲကယူၢ်လီၤကွံာ်ဝဲဒၣ်ပှၤခရံာ်ဖိသ့ၣ်တဖၣ် ဖဲဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲအကတီၢ်န့ၣ်လီၤ. အဃိသတးဒီး ပှၤခရံာ်ဖိတဖၣ်ဖဲအဝဲသ့ၣ်တဖၣ်နီၤ ပမ့ၢ်ကွၢ်က့ၤပှၤခရံာ်ဖိသ့ၣ်တဖၣ်ဖဲဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲတၢ်ဆူးတၢ်ဆါအကတီၢ်န့ၣ် ပသ့ၣ်ညါလၢပဝဲသ့ၣ်တဖၣ်ပသးန့ၣ် ကဒံကဒါဝဲသ့ တဂၢၢ်တကျၢၤဘၣ်. အဃိသတးဒီးဖဲန့ၣ်အဆၢကတီၢ်န့ၣ် ပသ့ၣ်ညါလၢ ပကတဲလၢတၢ်အဒ့ဘၣ်နီၤ တၢ်အဒ့လၢအမ့ၢ်ဝဲဒၣ်မုၣ်ကီၤလံၢ်န့ၣ် ကွဲန့ၢ်လွဲန့ၢ်ပှၤညီဝဲဒၣ်အဆၢကတီၢ်န့ၣ်လီၤ. အဃိသတးဒီး ပဝဲသ့ၣ်တဖၣ်ဘၣ်ပလီၢ်ပသးလၢ မုၣ်ကီၤလံၢ်န့ၣ် အဝဲဟးဝ့ၤဝီၤ ဟးဝ့ၤဝီၤပၢၢ်ထီၣ်တဘျီဘျီ အဝဲမၤဟါမၢ်အသးတဘျီဘျီ မ့ၢ်ဝံၤန့ၣ် အဝဲဟဲက့ၤပၢၢ်ထီၣ်ဝဲဒၣ် လၢဒ်သိးကကွဲန့ၢ်လွဲန့ၢ်ပဝဲပှၤခရံာ်ဖိသ့ၣ်တဖၣ်န့ၣ်လီၤ. အဃိသတးဒီး ပဝဲ ယွၤအပှၤဂီၢ်မုၢ်နီၤ ပှၤစူၢ်က့ၤနာ်က့ၤတၢ်ဖိလံၤသ့ၣ်တဖၣ် ပမ့ၢ်တပျဲယွၤအသးမုၢ်စီဆှံပၢပှၤဒုန့ၣ်နီၤ ပဝဲသ့ၣ်တဖၣ်န့ၣ်နီၤ ပကတုၤဆူနီၤ မုၣ်ကီၤလံၢ်အတၢ်လ့တၢ်ပစီတၢ်ကွဲနုာ်လွဲန့ၣ်ပူၤ ညီကဒၣ်န့ၣ်လီၤ. အဃိသတးဒီးပကဘၣ်ဆဲးလီၤန့ၢ်ပဂံၢ်နီၤ ပတၢ်စူၢ်တၢ်နာ်အဂံၢ်ဒ်အမ့ၢ်ဝဲဒၣ် သ့ၣ်လဘနိၣ်အဂံၢ်န့ၣ်နီၤ ဆဲးလီၤသးလၢထံယိာ် ဒီးအဝဲဟ့ၣ်ထီၣ်က့ၤဝဲဒၣ်တၢ်ဂံၢ်တၢ်ဘါ ဒီးဟ့ၣ်ထီၣ်က့ၤဝဲတၢ်ကဲဘျုးအသိးန့ၣ်နီၤ ပဝဲသ့ၣ်တဖၣ်စ့ၢ်ကီးနီၤ ပကမ့ၢ်ပှၤသ့ၣ်တဖၣ်လၢနီၤ ပကအိၣ်ဒီးသးမုၢ်စီဆှံအစိကမီၤ ဒီးပကမ့ၢ်ပှၤလၢအမၤနၢၤတၢ်သ့ၣ်တဖၣ်န့ၣ်လီၤ. ဒီးတၢ်ဂ့ၢ်သၢမံၤတမံၤဒီးအကတၢၢ်တမံၤန့ၣ်နီၤ ပှၤလၢအဒိးန့ၢ်သးအပစီထံန့ၣ်နီၤ ကဒိၣ်ထီၣ်အါထီၣ်ဒီးကအိၣ်မူကဲဘျုးဝဲဒၣ်န့ၣ်လီၤ. ပှၤလၢအဒိးန့ၢ်သးအပစီထံ ကဒိၣ်ထီၣ်အါထီၣ်ဒီးကအိၣ်မူကဲဘျုးဝဲဒၣ်န့ၣ်လီၤ. ဟေၣ်ၡ့အဆၢဒိၣ် 14 အဆၢဖိ 6 ကးန့ၣ်နီၤ အဒ့တဖၣ်ကယူာ်ထီၣ်အသး, အဒ့တဖၣ်တဃ့ထီဘၣ်, ဆဲဘူးဒီးအထူၣ်ဒီးဒိၣ်ထီၣ်အါထီၣ်ဝဲဒၣ်န့ၣ်လီၤ. အဃိသတးဒီး အအံၤပကထံၣ်ဘၣ်လၢဝံဟေၣ်ၡ့အဝဲ ဟ့ၣ်ပှၤတၢ်အဒိအတဲာ်ဖိလၢ သ့ၣ်တမုၢ်အံၤ သ့ၣ်လဘနိၣ်အံၤန့ၣ်နီၤ ပကထံၣ်ဘၣ်လၢအဝဲ ခီဖျိလၢအဂံၢ်န့ၣ်ဆဲးလီၤသး ဒီးတကးဒံးဘၣ် အဒ့အဖီသ့ၣ်တဖၣ်န့ၣ် ဘၣ်မနုၤလဲၣ် ယူာ်ထီၣ်သၣ်ထီၣ်အါထီၣ်ဒီးဟ့ၣ်ထီၣ်ဝဲဒၣ် တၢ်ကဲဘျုးကဲဖှိၣ်န့ၣ်လီၤ. အဃိသတးဒီး ပဝဲသ့ၣ်တဖၣ်စ့ၢ်ကီး လၢပတၢ်အိၣ်မူပူၤ ပကမ့ၢ်ပှၤသ့ၣ်တဖၣ်လၢဒိးပၢဒိးဆှၢလီၤပသးလၢ ကစၢ်ယွၤအသးမုၢ်စီဆှံ ဒီးပကပျဲကစၢ်ယွၤအသးမုၢ်စီဆှံပၢပှၤ ဒီးပကမ့ၢ်ပှၤသ့ၣ်တဖၣ်လၢအိၣ်မူဒီးကဲဘျုးအါထီၣ်လၢပှၤအါဂၤအဂီၢ်န့ၣ်လီၤ. ဒီးပမ့ၢ်ကွၢ်က့ၤလၢလံာ်မၤတၢ်အဆၢဒိၣ် 2 ပူၤန့ၣ် ပာ်ဖျါန့ၢ်ပှၤလၢ တၢ်မၢဖိသ့ၣ်တဖၣ် ဖဲဘူး 50 အမုၢ်နံၤပှဲၤထီၣ်န့ၣ် ကစၢ်ခရံာ်အပျဲၢ်အဘီၣ်သ့ၣ်တဖၣ်န့ၣ် အဝဲသ့ၣ်တဖၣ် အိၣ်လၢတၢ်သးတဖျၢၣ်ဃီ ဒီးဒုၣ်တၢ်အီၣ်ဒီးဘါသကိးတၢ် ဒီးဖဲန့ၣ်ဆၢကတီၢ်န့ၣ် ပကထံၣ်ဘၣ်လၢယွၤအသးမုၢ်စီဆှံန့ၣ် လီၤဘၣ်လၢအဝဲသ့ၣ်တဖၣ်အလိၤ, ဒီးခီဖျိလၢယွၤအသးမုၢ်စီဆှံ လီၤဘၣ်လၢအဝဲသ့ၣ်တဖၣ်အလိၤန့ၣ် ပကထံၣ်ဘၣ်လၢ တၢ်မၢဖိသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် သူၣ်စူၤသးဂဲၤလၢကစၢ်ယွၤအတၢ်မၤတၢ်သးခုကစီၣ်တၢ်ဖံးတၢ်မၤပူၤ, ဒီးအဝဲသ့ၣ်တဖၣ်န့ၣ် ပကထံၣ်ဘၣ်လၢဟးဒီးစံၣ်တဲၤရၤလီၤဝဲဒၣ်ကစၢ်ယွၤအကလုၢ်ကထါသ့ၣ်တဖၣ်, အဃိသတးဒီးတုၤဒၣ်လဲာ်လၢ ပှၤသ့လံာ်သ့လဲၢ်သ့ၣ်တဖၣ် ပှၤလၢ ပှၤလုၢ်တၢ်အဒိၣ်သ့ၣ်တဖၣ်ဒၣ်လဲာ်န့ၣ် ဘၣ်တြီက့ၤဝဲဒၣ်အဝဲသ့ၣ်တဖၣ်လၢ သုတဟးတဲကစၢ်ခရံာ်အဂ့ၢ်တဂ့ၤ. မ့ၢ်တခီန့ၣ် ဘၣ်မနုၤအဃိသတးလဲၣ်, ပှၤဂီၢ်မုၢ်သ့ၣ်တဖၣ်န့ၣ် စူၢ်က့ၤနာ်က့ၤဝဲကစၢ်ခရံာ်အါထီၣ်ဂီၤထီၣ် ခီဖျိလၢတၢ်မၢဖိသ့ၣ်တဖၣ်အစိၤန့ၣ်. အဃိသတးဒီး ပကထံၣ်ဘၣ်လၢ ပမ့ၢ်ကွၢ်လၢလံာ်မၤတၢ်အဆၢဒိၣ် 49, 20 ဖဲန့ၣ်န့ၣ် စီၤပ့းတရူးဒီးစီၤယိၤဟၣ်န့ၣ် အဝဲသ့ၣ်တဖၣ်ကတိၤဆၢတၢ်ဒီးတဲဝဲဒ်လဲၣ်, ပဒိကနၣ်သုကလုၢ်အါန့ၢ် ပဒိကနၣ်ယွၤအကလုၢ်လၢယွၤအမဲာ်ညါ, မ့ၢ်အတီတတီလဲၣ်န့ၣ် စံၣ်ညီၣ်သုဝဲတက့ၢ်. အဂ့ၢ်ဒ်အံၤ, တၢ်လၢပထံၣ်ဒီးတၢ်လၢပနၢ်ဟူ ပတကတိၤဘၣ်ဒီးပအိၣ်တသ့ဘၣ်. အအံၤမ့ၢ်ဝဲဒၣ် ကစၢ်ယွၤအတၢ်မၢဖိသ့ၣ်တဖၣ် အဝဲသ့ၣ်တဖၣ်န့ၣ် လၢတၢ်ယွၤအသးမုၢ်စီဆှံပၢအဝဲသ့ၣ်တဖၣ်ဆၢကတီၢ်ဘၣ်ဒ်န့ၣ် ကစၢ်ယွၤအတၢ်မၤသ့ၣ်တဖၣ်န့ၣ် အဝဲသ့ၣ်တဖၣ်မၤဝဲဒၣ်တုၤလီၤတီၤလီၤ တုၤဒၣ်လဲာ်လၢဘၣ်မနုၤလဲၣ်, တၢ်လၢအဝဲသ့ၣ်တဖၣ်ထံၣ်ဝဲသ့ၣ်တဖၣ်န့ၣ် မ့ၢ်တတဲဘၣ်န့ၣ် အိၣ်ဝဲတသ့ဘၣ် တုၤဒၣ်လဲာ်ထဲန့ၣ်လီၤ. အဃိသတးဒီးပကထံၣ်ဘၣ်လၢ ပှၤတၢ်မၢဖိသ့ၣ်တဖၣ်န့ၣ် အဝဲသ့ၣ်တဖၣ်ဒိးန့ၢ်ဘၣ်ဝဲဒၣ် ပစီထံလၢအမ့ၢ်ဝဲဒၣ် ကစၢ်ယွၤအသးစီဆှံအဃိသတးဒီး ပှၤစူၢ်က့ၤနာ်က့ၤတၢ်အါမးလၢအဝဲသ့ၣ်တဖၣ်အဃိန့ၣ်လီၤ. လံာ်ယိၤဟၣ်အဆၢဒိၣ် 14 အဆၢဖိ 12 န့ၣ်တဲဝဲဒ်လဲၣ်, ယစံးဘၣ်တဲဘၣ်သုတီတီလိၤလိၤ, ပှၤလၢအစူၢ်က့ၤနာ်က့ၤယၤန့ၣ် တၢ်မၤလၢယမၤန့ၣ် ကမၤစ့ၢ်ကီးဝဲဒီးကမၤတၢ်ဒိးန့ၢ်အန့ၣ်တက့ၢ်လီၤ. အဃိသတးဒီး အအံၤမ့ၢ်ကစၢ်ယွၤအကလုၢ်ကထါ လၢဒုးသ့ၣ်နီၣ်ထီၣ်ပှၤလၢပဝဲသ့ၣ်တဖၣ်စ့ၢ်ကီး ပအိၣ်ဒီးပမူပဒါ လၢပကဘၣ်မၤတၢ်သးခုကစီၣ်တၢ်ဖံးတၢ်မၤ လၢကစၢ်ခရံာ်အတၢ်မၤလိာ်တ့ၢ်ပှၤ ပာ်တီၢ်န့ၢ်ပှၤန့ၣ် အိၣ်လၢပစုပူၤ လၢပကဘၣ်မၤအီၤ, ဒီးပဝဲသ့ၣ်တဖၣ်လၢဒ်သိးပမၤအီၤကန့ၢ်အဂီၢ်န့ၣ် ပကဘၣ်ပျဲယွၤအသးမုၢ်စီဆှံပၢပှၤ, ဒီးတၢ်စိတၢ်ကမီၤကအိၣ်ဒီးပှၤ, ဒီးခီဖျိလၢသးမုၢ်စီဆှံမ့ၢ်ပၢမၤပှၤဒီး တၢ်မၤသ့ၣ်တဖၣ်န့ၣ် ကကဲထီၣ်လိၣ်ထီၣ်ဝဲဒၣ်န့ၣ်လီၤ. အဃိသတးဒီး တၢ်ဒိးပၢပသးလၢသးမုၢ်စီဆှံ သးပစီထံအံၤန့ၣ် ပမ့ၢ်ပျဲနုာ်အီၤလၢပပူၤအံၤန့ၣ် ပတၢ်အိၣ်မူန့ၣ် ကကဲထီၣ်ဒီးကမၤအသးခီဖျိလၢသးစီဆှံအစိကမီၤန့ၣ်လီၤ. ဒီးပှၤအိၣ်ဝဲတဂၤလၢအမ့ၢ်ဝဲဒၣ် Mister Dusan Barmin အဝဲမ့ၢ်ပှၤတဂၤလၢဒီး အဝဲအတၢ်အိၣ်မူပူၤန့ၣ်ဒီး အဝဲအဲၣ်ဒိးကဲထီၣ်ဝဲဒၣ်လၢပှၤလၢအအိၣ်မူကဲဘျုးလၢပှၤဂၤအဂီၢ်န့ၣ်လီၤ. အဃိသတးဒီး လၢအဝဲအအိၣ်န့ၣ်ဒီး အတၢ်လၢ်ဖိအိၣ်ဝဲတခါလၢအမ့ၢ်ဝဲဒၣ် အဝဲမ့ၢ်ဖီအီၣ်တၢ်န့ၣ်ဘဲ, ဒီးပှၤအီၣ်န့ၣ်ပှၤဘၣ်သူၣ်ဘၣ်သး, အဃိသတးဒီးဒီး အဝဲန့ၣ်ဒီး လဲၤဆူကီၢ်အမဲရကၤဒီး အဝဲဘှီထီၣ်ဝဲဒၣ်ဒီး တၢ်အီၣ်အကျးဖိတဖျၢၣ်ဒီး ဒီးဖဲန့ၣ်ဆၢကတီၢ်န့ၣ် အဝဲအခီၣ်ထံးအီၤန့ၣ် ဘှီထီၣ်ဝဲအကျးဖိန့ၣ် ဘၣ်သ့ၣ်သ့ၣ်ကမ့ၢ်လီၤ ဖဲဘၣ်ဒါဖိလီၤ. ဘၣ်ဆၣ်သနာ်က့ ခီဖျိလၢအဝဲအတၢ်လၢ်ဖိလၢအိၣ်လၢအဖီအီၣ်တၢ်သ့တၢ် ဖီအီၣ်တၢ်န့ၣ်ဘဲအဃိသတးဒီး ပှၤဟဲအီၣ်န့ၣ်ဘၣ်မနုၤလဲၣ် ပှၤဘၣ်သူၣ်ဘၣ်သးဒီးအကမျၢၢ်သ့ၣ်တဖၣ်န့ၣ် အါထီၣ်အါထီၣ်ဒီး အကျးဖိတဖျၢၣ်န့ၣ် စံၣ်စိၤဒီးတတြီၤဘၣ်ဘၣ်န့ၣ် အဝဲဘၣ်မၤမနုၤလဲၣ် ဘၣ်မၤလဲၤထီၣ်က့ၤဝဲဒၣ်. ဘီဖဲန့ၣ်ဆၢကတီၢ်န့ၣ်ဒဲးနီၤ ခီဖျိလၢအဝဲမၤလဲၢ်ထီၣ်ဝဲဒၣ်အကျးအဃိသတးန့ၣ်ဘီ အဝဲလိၣ်ဘၣ်စ့ၢ်ကီးဒံးပှၤလၢကမၤစၢၤအီၤတၢ်, ပှၤလၢကမၤစၢၤအီၤတၢ် ပှၤလၢအဃိသတးဒီးအဝဲန့ၣ်ဒဲး မၤဝဲဒ်လဲၣ်န့ၣ် အဝဲကွၢ်ဝဲဒၣ်ပှၤသူၣ်ဘီၣ်သးစၢ်လၢတနီၤနီၤအိၣ်လၢကျဲကပိာ်ကပၤ တပိာ်ကျိာ်ပိာ်ကျဲသ့ၣ်တဖၣ်န့ၣ် အဝဲကိးဖှိၣ်ဝဲဘီဒုန့ၣ် အဝဲ ပကတဲလဲၣ် ဟ့ၣ်ဝဲတၢ်မၤလိ သိၣ်လိန့ၢ်ဝဲလၢတၢ်ဖီအီၣ်တံၤအီၣ်သ့ၣ်တဖၣ်ဘီဒုန့ၣ် တကးဒံးဘၣ်ဒဲးနီၤ ဟါခီလီၤန့ၣ် အဝဲ ဘါထုကဖၣ်န့ၢ်ဝဲတၢ်လၢအဝဲသ့ၣ်တဖၣ်အဂီၢ်ဒီးသိၣ်လိဝဲလၢကစၢ်ယွၤအကလုၢ်ကထါ အဃိသတးဒီးဒဲး ပကထံၣ်ဘၣ်လၢနီၤ အဝဲအကျါန့ၣ်ဒဲး လီၢ်ခံဘီဒုန့ၣ်ဘၣ်မနုၤလဲၣ် ပှၤသူၣ်ဘီၣ်သးစၢ်လၢ မုၢ်ကၢၢ်လၢအိၣ်လၢကျဲကပိာ်ကပၤသ့ၣ်တဖၣ်န့ၣ် အဝဲသိၣ်လိန့ၢ်ဝဲဘီဒုန့ၣ် အတၢ်ကဲထီၣ်တၢ်မၤစၢၤလၢအဝဲအဂီၢ် ခီဖျိလၢအဝဲ သးစၢ်သ့ၣ်တဖၣ်န့ၣ် အတၢ်မၤစၢၤအီၤ ဖီအီၣ်စၢၤတၢ် ဒီးအဝဲခီဖျိလၢအကျါဖိတဖျၢၣ်န့ၣ် ပှၤအါဒံအါဂၤဟဲအီၣ်ဒီးပကထံၣ်ဘၣ်လၢဘၣ်မနုၤလဲၣ် အဝဲစ့ၢ်ကီးဒိးန့ၢ်ဘၣ်သးအတၢ်ဃူတၢ်ဖိးဒီးအဝဲဒိးန့ၢ်ဘၣ်သးအတၢ်မုာ်တၢ်ခုၣ်ဘၣ်နီၤ. ခီဖျိလၢအဝဲ မ့ၢ်လၢတၢ်မၤတခါအံၤန့ၣ် အဝဲတဲဝဲဒၣ် တမ့ၢ်လၢသးဒိးန့ၢ်ကျိၣ်စ့အါအဃိဘၣ် မ့ၢ်တခီန့ၣ် သးခုဘၣ်လၢ သးကွဲဖှိၣ်ဘၣ်သးစၢ်သ့ၣ်တဖၣ်လၢ ကတဲလဲၣ် အိၣ်လၢကျဲကပိာ်ကပၤသ့ၣ်တဖၣ်န့ၣ် သးကွဲဖှိၣ်ဘၣ်အီၤဒီးတကးဒံးဘၣ် သးသိၣ်လိဘၣ်အီၤလၢကစၢ်ယွၤကလုၢ်ကထါ ဒီးသးသိၣ်လိအဝဲသ့ၣ်တဖၣ်လၢတၢ်စုသ့တၢ်မၤတခါအံၤအဃိသတးဒီး လၢအဝဲသ့ၣ်တဖၣ်အဂီၢ်စ့ၢ်ကီး ကဲထီၣ်တၢ်ဘျုးတၢ်ဖှိၣ်ဘၣ်နီၤ. အဃိသတးဒီး သးဒိးန့ၢ်ဘၣ်တၢ်သးမံတၢ်သးခုဘၣ်နီၤ. အဃိသတးဒီးပသ့ၣ်ညါဘၣ်လၢအဝဲနီၢ်ကစၢ်ဒၣ်ဝဲန့ၣ် မ့ၢ်ပှၤတဂၤလၢအိၣ်မူန့ၣ်ကဲဘျုးလၢပှၤအါဂၤအဂီၢ် ဒီးတကးဒံးဘၣ် အဝဲဟ့ၣ်ခီဟ့ၣ်နီၤစ့ၢ်ကီးအတၢ်ကဲဘျုးလၢပှၤအါဂၤအဃိသတးဒီး ပကထံၣ်ဘၣ်လၢ သူၣ်ဘီၣ်သးစၢ်သ့ၣ်တဖၣ်နာ်က့န့ၣ် တအိၣ်ဘၣ်လၢကျဲကပိာ်ကပၤလၢၤဘၣ်နီၤ. အဝဲသ့ၣ်တဖၣ် ဒိးန့ၢ်ဘၣ်က့ၤဝဲဒၣ်တၢ်အဲၣ်ဒီးဒိးန့ၢ်ဘၣ်ဝဲကစၢ်ယွၤကလုၢ်ကထါန့ၣ်လီၤ. အဃိသတးဒီးပဝဲလၢပှၤလၢအစူၢ်က့ၤနာ်က့ၤတၢ် ခရံာ်ဖိလံၤပျဲၢ်ဘီၣ်သ့ၣ်တဖၣ်စ့ၢ်ကီး အလီၢ်အိၣ်လၢပကဘၣ်ပၢပသးလၢသးစီဆှံတၢ်အိၣ်မူ ခီဖျိလၢပမ့ၢ်ပၢပသးလၢယွၤအသးမုၢ်စီဆှံဒီး ပတၢ်အိၣ်မူန့ၣ် ကဃံလၤဝဲဒ်ဖီဒ့ၣ်ညါ ဒီးကသူၣ်လီၤတၢ်အိၣ်မူ တၢ်အိၣ်မူလၢအမ့ၢ်တၢ်စူၢ်တၢ်နာ် လၢခရံာ်အပူၤ ဒ်လဘနိၣ်အသ့ၣ်လၢအဆဲးလီၤအဂံၢ်အသိးဒီး ပကဒိၣ်ထီၣ်အါထီၣ် ဒီးအိၣ်မူကဲဘျုးဒ်လဘနိၣ်အဒ့လၢအယူၢ်ထီၣ်အသး ဒိၣ်ထီၣ်အါထီၣ်အသိးန့ၣ်လီၤ. အဃိသတးဒီး ဟါဒီးကတီၢ်နၣ်ရံၣ်အံၤန့ၣ် လၢတၢ်ကတိၤတအါတစှၤအပူၤ ပတၢ်ဟ့ၣ်ဂံၢ်ဟ့ၣ်ဘါ ဒီးပတၢ်ဒုးသ့ၣ်နီၣ်ထီၣ်လိာ်သကိးက့ၤပသး လၢကစၢ်ယွၤကလုၢ်ကထါ ခီဖျိလၢဝံဟိၤၡ့အဝဲအတၢ် ဒုးသ့ၣ်နီၣ်က့ၤဝဲဒၣ်ပှၤဂီၢ်မုၢ်အံၣ်စရ့လးဖိသ့ၣ်တဖၣ်အသိးန့ၣ် ပဝဲသ့ၣ်တဖၣ်စ့ၢ်ကီး ပကမ့ၢ်ပှၤသ့ၣ်တဖၣ်လၢ ပကဟဲက့ၤဆူကစၢ်ယွၤအအိၣ် ဒီးပကပျဲယွၤအသးမုၢ်စီဆှံပၢပှၤ ဒီးပကမ့ၢ်ပှၤသ့ၣ်တဖၣ်လၢအိၣ်မူဒီးကဲထီၣ်ဒိဂ့ၤတဲာ်ဘၣ် ဒီးပကဟ့ၣ်ထီၣ်တၢ်နၢမူ ဒီးပကအိၣ်မူဒီးကဲဘျုးလၢပှၤအါဂၤအဂီၢ်န့ၣ် မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါတဆံးတက့ၢ်န့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤဘၣ်က့ၤပဝဲယွၤပှၤဂီၢ်မုၢ်ကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး